အိၣ်ဆူၣ်အိၣ်ချ့နီၤ ကိးဂၤဒဲး ကတဲထီၣ်တၢ်ဒီးတၢ်ကူးထီၣ်ကဒီး ဟါလၢအဂ့ၤ နၤလၢအဂ့ၤ ဂီၤလၢအဂ့ၤနီၤ တၢ်လီၢ်ကိးပူၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ သမူသကိးသ့ၣ် ဒီးယဟဲမၤဝဲဒၣ် live တဟါညါအံၤ ယကဟဲတဲဝဲဒၣ်တၢ်ကစီၣ်ခံဘိတဘိ ယကတဲဝဲဒၣ်တၢ်ဂ့ၢ်ခိၣ်တီထဲတခါဧိၤလၢကဘၣ်ဃးဝဲဒၣ်လၢတရူးဒီးအမဲရကၤ အတၢ် ဖဲဒၣ်လဲၣ် အတၢ်ဘၣ်ဂ့ၤဂူာ်လၢ sorry တရူးဒီးအမဲရကၤအတၢ်ဘၣ်ဂ့ၤဂူာ်လၢအဝဲ ဘၣ်ဃးလၢ Taiwan မ့ၢ်နီၤ, ဘၣ်ဃးလၢ Taiwan တဘ့ၣ်န့ၣ်န့ၣ် ဘၣ်မနုၤဃိလဲၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ထီဘိလီၤနီၤ, အဝဲဘၣ်မနုၤဃိလၢ အမဲရကၤန့ၣ် လဲၤဒီသဒၢဝဲဒၣ် Taiwan လဲၣ်, ဒီးဘၣ်မနုၤဃိလၢ Taiwan န့ၣ် အဘၣ်သူၣ်ဘၣ်သးဝဲဒၣ်အမဲရကၤလဲၣ်, ဒီးဘၣ်မနုၤဃိလၢ တရူးန့ၣ် လီၢ်ကီဝဲဒၣ် Taiwan လဲၣ်န့ၣ် ပတဲလၢအဂ့ၢ်မဟါလံ, ဒီးဖဲဖဲန့ၣ် အအိၣ်ဝဲဒၣ်တခါလၢအဘၣ်ဃးဒီး တၢ်ဂ့ၢ်အိၣ်တခါလီၤ, နီၢ်ကီၢ်န့ၣ် တၢ်ဂ့ၢ်န့ၣ်အိၣ်တခါလီၤ တအိၣ်အါခါဘၣ်နီၤ, တၢ်လၢတၢ်ဒိသူၣ်ဒိမှံၤ ဒ်သိးလၢ အမဲရကၤဒီး Taiwan နီၤ, အမဲရကၤဒီး Taiwan န့ၣ် အါလံ ဒ်သိးလၢအဝဲသ့ၣ်ဒီသူၣ်ဒီမှံၤန့ၣ် ဒီသူၣ်ဒီမှံၤလီၤ, ဒီးလၢ မ့မ့ၢ်လၢအဝဲဒၣ်ထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ် တမ့ၢ်လၢအမဲရကၤန့ၣ် အစ့ၣ်ဝင်စားဝဲဒၣ်အါအါဘၣ်, ဒ်သိးပတဲန့ၣ် Taiwan န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢ အမဲရကၤ ဘၣ်ဆၢသၢအီၣ်ဝဲဒၣ်ခီဖျိသးလၢပကိးဝဲဒၣ်လၢ semiconductor မ့ၢ်နီၤ, ဘၣ်ဃးဝဲဒၣ်လၢ တၢ်တ့ထီၣ်ဝဲဒၣ် chip ခါန့ၣ်မ့ၢ်နီၤ, chip ခါန့ၣ်န့ၣ်, ဒီးအဃိသတးန့ၣ် တၢ်လၢတၢ်တ့ထီၣ်ဝဲဒၣ် chip နီၤ semiconductor န့ၣ် တမ့ၢ်လၢကီၢ်ကိးဘ့ၣ်ဒဲးန့ၣ် တ့ဝဲသ့တမ့ၢ်ဘၣ်. ဘၣ်မနုၤဃိလဲၣ် ပှၤကတ့ထီၣ်ဝဲဒၣ် chip နီၤ ဒ်သိးအဖျါထီၣ်ခဲတခါအံၤန့ၣ် semiconductor တခါအံၤန့ၣ် အဝဲကန့ၢ်အဂီၢ်န့ၣ်နီၤ နကီၢ်ပူၤန့ၣ် ကဘၣ်အိၣ်ဝဲဒၣ်ဒီးမဲာ်တခါ, ပှၤဟံးန့ၢ်ဝဲဒၣ်မဲာ်တခါန့ၣ်ဒီး ပှၤဟဲပှဲၤဝဲဒၣ်ဒီး ပှၤဟဲဖီဝဲဒၣ်, ဒီးတၢ်လၢ chip တခါန့ၣ် မ့ၢ်တၢ်မနုၤလဲၣ်န့ၣ် အကိးဝဲဒၣ် intercore နီၤ, ပကတဲတ့ၢ်မးလၢတၢ်သူအီၤလၢ digital တၢ်သူအီၤလၢ computer အခိၣ်နူာ် တၢ်ကယဲၢ်မ့ၢ် technology အဒိၣ်တုၤလၢအဆံးန့ၣ် နလိၣ်ဘၣ်ဝဲဒၣ်တၢ်တခါအံၤန့ၣ်လီၤ. နလိၣ်ဘၣ်တၢ်တခါအံၤန့ၣ်လီၤ. လၢအမဲရကၤကီၢ်ပူၤန့ၣ် မဲာ်လၢအကဒုးကဲထီၣ်ဝဲဒၣ် chip ခါအံၤတအိၣ်ဘၣ်. ဒီးလၢအအါကတၢၢ်န့ၣ်မ့ၢ်ဝဲဒၣ် အအါကတၢၢ်န့ၣ်မ့ၢ်ဝဲဒၣ် Taiwan အကီၢ်မ့ၢ်နီၤ. Taiwan အကီၢ်န့ၣ် အိၣ်ဝဲဒၣ်ဒီးမဲာ်တခါအံၤ လၢအဝဲသ့ၣ်ဟံးဝဲဒၣ်ဒီးပှ့ၤဝဲဒၣ်ဒုးကဲထီၣ်ဝဲဒၣ် semiconductor chip တခါအံၤန့ၣ်လီၤ. ဘၣ်မနုၤဃိလဲၣ် ဟီၣ်ခိၣ်ချၢခဲအံၤဒီတဖျၢၣ်န့ၣ် လၢပစိၤဆၢကတီၢ်ခဲခဲအံၤန့ၣ် မ့ၢ်သးလၢအပူၤကွံာ်ပူၤကွံာ်အီၤဒ်န့ၣ် ပတဲန့ၣ်မးလၢစဲအ့ၣ်တၢ်ကူၣ်ဘၣ်ကူၣ်သ့တလဲၤထီၣ်လဲၤထီအါအါဂီၢ်ဂီၢ်ဘၣ်ဆၢကတီၢ်ဘၣ်န့ၣ် ပှၤတလိၣ်ဘၣ်တၢ်တသ့ၣ်တဖၣ်အံၤဘၣ်ဒီး ပှၤတသ့ၣ်ညါဘၣ်ဒီး ပှၤတမၤလိဘၣ် ပှၤနၢ်တပၢၢ်ဘၣ် ပှၤတစ့ၣ်ဝင်စားဘၣ်. တုၤလၢခဲခဲအံၤန့ၣ် ပသ့ၣ်ညါဝဲဒၣ်လၢတၢ်ကူၣ်ဘၣ်ကူၣ်သ့အဆၢကတီၢ်ဒီး စဲအ့ၣ်တၢ်ကူၣ်ဘၣ်ကူၣ်သ့အဆၢကတီၢ်အဃိသတးဒီး ပှၤလိၣ်ဘၣ်ဝဲဒၣ် အဃိသတးဒီး ပှၤလိၣ်ဘၣ်ဝဲဒၣ်ကီၢ်ကဲကဲအံၤန့ၣ် လၢအတအိၣ်ဝဲဒၣ်ဒီးမဲာ်သ့ၣ်တဖၣ်ကိးခါဒီး တရူးန့ၣ်အတၢ်အိၣ် နာ်က့တထဲန့ၣ်ညါဘၣ်နီၤ. ထဲဒၣ်အဒိၣ်ကတၢၢ်န့ၣ်မ့ၢ်ဝဲဒၣ် Taiwan လီၤ. ဒ်သိးပတဲန့ၣ် Taiwan ဟီဒီး ပတဲတ့ၢ်မးလၢ အဆံးဆံးဖိလီၤ ဘၣ်ဆၣ်သနာ်က့ဒီးအဝဲ တၢ်လၢအကဲဘျုးကဲဖှိၣ်ဝဲဒၣ် အဒိၣ်ကတၢၢ်လၢအဝဲ အမဲရကၤအဂီၢ်န့ၣ် မ့ၢ်ဝဲဒၣ် chip တခါန့ၣ်လီၤ. ခဲခဲဟီၣ်ခိၣ်ဒီတဖျၢၣ်လိၣ်ဘၣ်ဝဲဒၣ် technology တၢ်ကူၣ်ဘၣ်ကူၣ်သ့ digital တၢ်ကူၣ်ဘၣ်ကူၣ်သ့ စဲအ့ၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ပြၢလီၤအသး အဒိၣ်ကတၢၢ်န့ၣ် တရူးဒီးအမဲရကၤ အဃိသတးဒီး အမဲရကၤန့ၣ်နီၤ ဘၣ်မၤဝဲဒၣ်သ့သ့ဘၣ်ဘၣ် ဘၣ်ဖူလဲၤဝဲဒၣ် Taiwan အသးနီၤ. Taiwan ဃ့တၢ်စုတၢ်ဝဲၤဆါန့ၢ်အီၤ Taiwan ဃ့တၢ်မၤစၢၤဟ့ၣ်လီၤနီၤ ဒီးသုးဒီးသံၣ်ဒီးမနုၤမတၤလဲၤအိၣ်ပာ်ဖဲန့ၣ် special မ့ၢ်ဧါ. ဒ်သိးမ့ၢ်တရူးဟီဒုဒီး မ့ၢ် Taiwan ဟီဒုဒီး နသ့ၣ်ညါလီၤ ဘၣ်တၢ်မၤပျံၤမၤဖုးအီၤဒီး ဘၣ်တၢ်မၤကီမၤခဲအီၤလၢတရူးမ့ၢ်နီၤ. အဃိသတးမ့ၢ်က့ၤကွၢ်က့ၤလၢတၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် တၢ်လၢအဂုၤအဂၤန့ၣ် အမဲရကၤတစ့ၣ်ဝင်စားထဲန့ၣ်ညါဘၣ်. ဘၣ်မနုၤဃိထီဘိန့ၣ် အမဲရကၤန့ၣ် တဲဝဲဒၣ်လၢ Taiwan န့ၣ် ယကဘၣ်ဒီသဒၢနီၤ Taiwan လိၣ်ဒၣ်န့ၣ် ဘၣ်ဟ့ၣ်လီၤ ခီဖျိသးလၢအမဲရကၤန့ၣ် ဆၢသၢအီၣ်ဘၣ်ဝဲဒၣ် chip တခါအံၤန့ၣ်လီၤ. တဲဝဲဒၣ်လၢ made in Taiwan, made in USA တမ့ၢ်အဟးထီၣ်ဝဲဒၣ်လၢ အမဲရကၤကီၢ်ပူၤဘၣ်. ဒီးအတမ့ၢ်ဝဲဒၣ်အမဲရကၤ company စ့ၢ်ကီးဘၣ်. မ့ၢ်ဝဲဒၣ် Taiwan အတၢ် အိၣ်ဝဲဒၣ် Taiwan ကီၢ်ပူၤ. ဘၣ်ဆၣ်သနာ်က့န့ၣ် Taiwan န့ၣ် တအိၣ်ဝဲဒၣ်ဒီးအကျိၣ်အစ့လၢလၢပှဲၤပှဲၤလၢကမၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်အံၤဘၣ်မ့ၢ်နီၤ. နကွၢ်စၢၤကွၢ်လၢအ company န့ၣ်မ့ၢ် တ့ထီၣ်ဝဲဒၣ်န့ၣ် ဂ့ၤဒၣ်အလၢကီၢ် Taiwan ပူၤနီၤ. ဒ်သိးပကိးဝဲဒၣ် chip န့ၣ် ဒ်သိးပကိးဝဲဒၣ်လၢ chip လၢ TSMC မ့ၢ်နီၤ TSMC တခါအံၤ အဝဲအံၤလၢ Taiwan အကီၢ်န့ၣ် အဝဲန့ၣ် ဒီးတၢ်တ့ဝဲဒၣ် chip န့ၣ်နီၤ တမ့ၢ်တၢ်အဘီၣ်အညီဘၣ်နီၤ. ပကွၢ်လၢတၢ်ဂီၤပူၤတနီၤဖဲပဒုးနဲၣ်ဝဲဒၣ်ခဲခဲအံၤန့ၣ်နီၤ အဝဲနကအိၣ်ဘၣ်ဝဲဒၣ် ပတဲတမံၤပှၤစဲအ့ၣ်ဖိမ့ၢ်နီၤ ကဘၣ်ဘိၣ်သးကကနနၤဒီး မ့ၢ်တၢ်လၢအလီၤပျံၤလီၤဖုးစ့ၢ်ကီး နကဘၣ်မၤအီၤကကနနၤမ့ၢ်နီၤ. အဃိသတးဒီး နမ့ၢ်တ့ထီၣ်တၢ်ဖိတၢ်လံၤလၢအဒိၣ်ဒီး နကလိၣ်ဘၣ်ဝဲဒၣ် chip အက့ တၢ် chip တခါအံၤန့ၣ် လၢအလဲၤလီၤ. နမ့ၢ်လိၣ်ဘၣ် နမ့ၢ်တ့တၢ်ဆံးဆံးဖိဒီး နကလိၣ်ဘၣ် chip လၢအဆံးလီၤ. ဘၣ်ဆၣ်သနာ်က့န့ၣ် ခဲခဲန့ၣ် အမဲရကၤဒီး Taiwan န့ၣ် အဝဲ ဂုာ်ကျဲးစၢးတ့ထီၣ်ဝဲဒၣ်လၢ ဆံးလီၤဆံးလီၤမ့ၢ်နီၤ ဆံးဒံးဆံးဒံးဒီး တနီၤနီၤန့ၣ် ပှၤဆူနုာ်လီၤဝဲဒၣ်လၢဆၣ်ဖိကီၢ်ဖိအခိၣ်နူာ်ပူၤ, ဒီးတနီၤနီၤန့ၣ် ပှၤကဆူနုာ်ဝဲဒၣ်လၢ ပှၤကညီအခိၣ်နူာ်ပူၤ မ့ၢ်ဧါ. ဒ်သိးခဲခဲန့ၣ် Elon Musk န့ၣ် တ့ထီၣ်ဝဲဒၣ်န့ၣ် အစၢကွၢ်ဝဲဒၣ်တဆီတဆီလံဒီး ပှၤကညီန့ၣ် ကဲဝဲအိၣ်ဝဲဒၣ် volunteer အိၣ်လံလၢဒုးဖုနုာ်လီၤဝဲဒၣ် ထးက့ chip ခါအံၤလၢအခိၣ်နူာ်ပူၤန့ၣ်မ့ၢ်နီၤ. ဒီး မၤဝဲဒ်န့ၣ် တမ့ၢ်လၢအကမၤဆီတလဲဝဲဒၣ်ပှၤကညီတၢ်အိၣ်မူ ပှၤကညီတၢ်ဆိကမိၣ်တမ့ၢ်ဘၣ်နီၤ. ဒ်သိးလၢ အမ့ၢ်ဝဲဒၣ်ကသံၣ်တခါလၢပှၤလၢအသးပ့ၤနီၣ်တၢ် အတၢ်အံၤမ့ၢ်တရၢန့ၣ်နီၤ အတၢ်သ့ၣ်ညါဟဲက့ၤကဒါက့ၤနီၤ အတၢ်သ့ၣ်ညါသ့ၣ်တဖၣ်န့ၣ် ဟဲက့ၤကဒါက့ၤ ဒီးပှၤလၢ ပကတဲတမံၤလၢအ delay လၢတၢ်အိၣ်ဆူၣ်အိၣ်ချ့ ဒ်သိးလၢ Stroll ဧါ ကလံၤလီၤဘျ့ဧါ အတရၢနာ်က့န့ၣ် အမၤဂ့ၤထီၣ်က့ၤဝဲဒၣ်မ့ၢ်နီၤ. ဖဲဖဲန့ၣ် ပထံၣ်ဝဲဒၣ်လၢ Elon Musk န့ၣ် စးထီၣ်မၤဝဲဒၣ်လံ ဒီးလၢကီၢ်အဂၤစ့ၢ်ကီးမၤဝဲဒၣ် အိၣ်န့ၣ်လီၤ. အဃိန့ၣ် ပမ့ၢ်တဲလၢတၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် မ့ၢ်ဝဲဒၣ် benefit တၢ်ဘၣ်ဘျုးဘၣ်ဖှိၣ်အဃိဒီး အမဲရကၤန့ၣ် ဘၣ်ဂုာ်ကျဲးစၢးဒီသဒၢဝဲဒၣ် Taiwan လဲၤလူၤလီၤ. အမဲရကၤ company အိၣ်ဝဲဒၣ်ဖဲဖဲန့ၣ် အမဲရကၤ company အိၣ်ဝဲဒၣ်ဖဲ Taiwan န့ၣ် ဒီးဒ်သိးလၢ ခဲခဲန့ၣ် အဝဲသ့ၣ်အိၣ်ဝဲဒၣ်တၢ်ရဲၣ်တၢ်ကျဲၤလၢ Taiwan န့ၣ် ကဘၣ်ဟံးထီၣ်ဝဲဒၣ် company ပှၤမၤတၢ်ဖိဒီးကဘၣ်လဲၤတ့ထီၣ်စ့ၢ်ကီးဝဲဒၣ်လၢအမဲရကၤကီၢ်ပူၤမ့ၢ်နီၤ, ကလဲၤဆီလီၤဝဲဒၣ်စ့ၢ်ကီးအဝဲဒၣ် TSMC chip တခါအံၤ company လၢအမဲရကၤန့ၣ်လီၤ. ပမ့ၢ်တနၢ်ပၢၢ်ဘၣ်ဒီး ပဆိကမိၣ်လၢ တၢ်တခါအံၤတမ့ၢ်တၢ်အရ့ဒိၣ်ဘၣ်နီၤ, တမ့ၢ်တၢ်အရ့ဒိၣ်ဘၣ်, ဒီးဘၣ်ဃးလၢတၢ်ဘၣ်ဂ့ၤဂူာ်လၢ Taiwan ဒီးတရူး အဘၢၣ်စၢၤ အမဲရကၤလဲၤခးသး အမဲရကၤလဲၤမၤစၢၤ အမဲရကၤလဲၤဒီသဒၢသးန့ၣ်နီၤ, ဒ်သိးလၢယတဲန့ၣ် မ့ၢ်တၢ်လိၤလိၤဝဲဒၣ်လၢတၢ်ဘၣ်ဘျုးဘၣ်ဖှိၣ်လီၤနီၤ. အမဲရကၤတၢ်ဘၣ်ဘျုးဘၣ်ဖှိၣ်အိၣ်ဝဲဒၣ်လၢ chip တခါအံၤ ဒီး chip တခါအံၤအဃိန့ၣ် မ့ၢ်ဝဲဒၣ်တၢ်လၢတၢ်ပြၢလိာ်သးအဒိၣ်ကတၢၢ်လၢခဲခဲအံၤ, လၢတၢ်ခဲလၢာ်ခဲဆ့လၢပအိၣ်မူပအိၣ်ဂဲၤခဲလၢာ်နီၤ ပကွၢ်စဲးဖီကဟၣ်ပကပိာ်ကပၤဝဲဝဲန့ၣ် တၢ်တခါအံၤအိၣ်မးလီၤန့ၢ်မ့ၢ်နီၤ, တၢ်တခါမ့ၢ်တအိၣ်ဘၣ်န့ၣ် နတန့ၢ်ဘၣ်. ဒီးတနံၣ်တနံၣ်န့ၣ်နီၤ အဝဲသ့ၣ်မၤန့ၢ်ဝဲဒၣ်စ့န့ၣ်နီၤ လၢ billion န့ၣ် 87 တုၤလၢ billion 100 ဘျဲၣ်ညါနီၤ, ဖးအါညါန့ၣ် နကွၢ်ဒ်န့ၣ် ဆံးဆံးဖိလီၤနီၤ, အဝဲဒၣ် Taiwan န့ၣ် ကီၢ်ဆံးဆံးဖိလီၤ. ဒီးအမဲရကၤသးခုဒိၣ်မး အမဲရကၤန့ၢ်ဝဲတၢ်ဘျုးတၢ်ဖှိၣ်တခါအံၤ, အမဲရကၤသူဘၣ်ဝဲဒၣ် chip တခါအံၤဒီး ဒုးလဲၤထီၣ်လဲၤထီဝဲဒၣ်ထံကီၢ်တၢ်ကူၣ်ဘၣ်ကူၣ်သ့, စးထီၣ်ဝဲဒၣ်လၢ စးထီၣ်လၢထံလာ် စးထီၣ်လၢခိ စးထီၣ်ထီၣ်လၢမူကပိာ်လိၤ ပှၤတ့ထီၣ်တၢ်ခဲလၢာ်ခဲဆ့န့ၣ် လိၣ်ဝဲဒၣ် chip တခါအံၤ အဃိသတးနီၤ မ့ၢ်ဝဲဒၣ်တၢ်အရ့ဒိၣ်လၢမုၢ်မဆါအံၤတနံၤညါအံၤန့ၣ်လီၤ. အဃိသတးနီၤ ပဆိကမိၣ်ဝဲဒၣ်မ့ၢ်လၢ ထံရူၢ်ကီၢ်သဲးဟီဧါ မ့ၢ်ထံရူၢ်ကီၢ်သဲးဒ်အပၣ်ဒီးအပၣ်နာ်က့ အတထဲန့ၣ်ညါဘၣ် အမဲရကၤတမ့ၢ်အကစ့ၣ်ဝဲစါထဲညါဘၣ်. တၢ်လၢအမဲရကၤစ့ၣ်ဝဲစါဒိၣ်ကတၢၢ် Taiwan န့ၣ် မ့ၢ်ဝဲဒၣ်တၢ်ဘၣ်ဘျုးဘၣ်ဖှိၣ်လၢပကိးဝဲဒၣ် chip တခါအံၤန့ၣ်လီၤ. ဒီးလၢ Taiwan အကီၢ်ပူၤန့ၣ် အဝဲဒၣ် chip အ company နီၤ Taiwan တ့ထီၣ်ဝဲဒၣ် chip တခါအံၤန့ၣ် company အဒိၣ်ကတၢၢ်န့ၣ် အိၣ်ဝဲဒၣ်ခံဖျၢၣ်မ့ၢ်နီၤ အိၣ်ဝဲဒၣ်ခံဖျၢၣ်, ဒီးအဝဲတဖျၢၣ်န့ၣ် ကဲဝဲဒၣ်ကိးဝဲဒၣ်မံၤလၢ ASML မ့ၢ်နီၤ. တၢ်လၢ ASML န့ၣ် တ့ထီၣ် chip စ့ၢ်ကီး ဘၣ်ဆၣ်သနာ်က့ တမ့ၢ်အမဲရကၤတၢ်ဘၣ်. အကဲဝဲဒၣ် Netherlands အတၢ် Netherlands နာ်က့န့ၣ် လဲၤမၤဝဲဒၣ်အ company ဖဲ Taiwan စ့ၢ်ကီး လဲၤ invest နီၤ လဲၤမၤသကိးတၢ်ဒီး Taiwan ဖဲဖဲန့ၣ် အဃိသတးန့ၣ်ဒီး အဝဲန့ၣ်န့ၣ် ပကိးဝဲဒၣ်လၢ ASML နီၤ chip တခါလီၤ ဘၣ်ဆၣ်သနာ်က့ ဝဲဒၣ် Netherlands company ဒီးတၢ်ဂ့ၢ်လၢပတဲခဲခဲအံၤဒ်န့ၣ် ဘၣ်ဃးဝဲဒၣ်လၢ အမဲရကၤဒီး Taiwan အ company အံၤဒ်န့ၣ် ပကိးဝဲဒၣ်လၢ TSMC လၢမ့ၢ်ကအဖျါထီၣ် TSMC company ဖးဒိၣ်ကံနီၤ. ဒီးအဝဲအံၤမ့ၢ်အဒိၣ်ကတၢၢ်လၢဟီၣ်ခိၣ်ချၢလီၤ. နကွၢ်ဒ်သိးယတဲန့ၣ် ဟီၣ်ခိၣ်ချၢန့ၣ်နီၤ တမ့ၢ်လၢကီၢ်ကိးဘ့ၣ်ဒဲးန့ၣ် တ့ထီၣ်ဝဲဒၣ် chip တခါအံၤသ့ဘၣ်. ထဲ Taiwan တဘ့ၣ်တဘိန့ၣ် မ့ၢ် Taiwan တဘ့ၣ်ဘၣ် အဂၤတအိၣ်ဘၣ်ဆၣ်န့ၣ် တထဲန့ၣ်ညါဘၣ် Taiwan ဘ့ၣ်န့ၣ် အဒိၣ်ကတၢၢ်လၢဟီၣ်ခိၣ်ချၢလီၤမ့ၢ်နီၤ. အကီၢ်မ့ၢ်ဆံးဘၣ်ဆၣ်သနာ်က့ ဒီးအဝဲအံၤ company ဖးဒိၣ်ကံန့ၣ် ပှၤမၤတၢ်ဖိအိၣ်သၢကလးလွံၢ်ကလးနီၤ. တနံၣ်တနံၣ် အဝဲသ့ၣ်တၢ်ဟဲနုာ်ဖးအါညါ အဝဲန့ၣ်မ့ၢ်ဝဲဒၣ်တၢ်အရ့ဒိၣ်ကတၢၢ်န့ၣ်လီၤ. ဒီးအမဲရကၤန့ၣ် စးထီၣ်လဲၤမၤဝဲဒၣ် chip တခါလၢ 1987 လံနီၤ. အဝဲမၤသကိးတၢ်ဒီး Taiwan န့ၣ် ဘၣ်ဃးလၢ chip တခါအံၤ အဝဲအံၤမ့ၢ်ဝဲဒၣ်တၢ်လၢအရ့ဒိၣ်လၢပကဘၣ်သ့ၣ်ညါစ့ၢ်ကီးနီၤ. တဘျီတခီၣ်န့ၣ် ပတနၢ်ပၢၢ်ဘၣ်ဒီး ပဆိကမိၣ်လၢတၢ်ဂ့ၢ်အဂၤတခါခါနီၢ်ကီၢ်န့ၣ် တမ့ၢ်ဘၣ်. ဘၣ်ဃးလၢသုးလၢသံၣ်ဧါ ဘၣ်ဃးလၢပၢပြး ဘၣ်ဃးလၢ ဒ်လဲၣ် အဝဲ ထံရူၢ်ကီၢ်သဲး အမဲရကၤ မၤန့ၣ်အိၣ်ဒၣ်လၢ ပကတဲလဲၣ် ခီဖျိသးလၢမ့ၢ်ဒီသူၣ်ဒီမှံၤအဃိဒီးမၤဝဲဒၣ်လီၤ. နာ်က့တၢ်လၢအမဲရကၤ လီၢ်ကီဝဲဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်ဘၣ်ဘျုးဘၣ်ဖှိၣ်လၢ chip တခါအံၤန့ၣ်လီၤ. ဒီးမုၢ်တနံၤလၢတရူးန့ၣ် မ့ၢ်လဲၤဟံးဝဲဒၣ် Taiwan မ့ၢ်န့ၢ်န့ၣ် အမဲရကၤက lose က့ၤဝဲဒၣ် company တခါအံၤ အမဲရကၤက lose ဝဲဒၣ်တၢ်ခဲလၢာ်ခဲဆ့ အမဲရကၤကလဲၤဟံးဝဲဒၣ် chip ဖဲလဲၣ်. ဘၣ်န့ၣ် အမဲရကၤကဘၣ်အိၣ်ဝဲဒၣ် under လၢတရူးအဖီလာ်လီၤ. အဃိန့ၣ် အမဲရကၤနာ်က့ ကဲကဲန့ၣ် ကဲထီၣ်သးတသုတန့ၢ်တဂ့ၤန့ၣ် အဝဲနာ်က့ဒ်သိးပတဲန့ၣ် ဘၣ်ဂုာ်ကျဲးစၢး protect ဝဲဒၣ် Taiwan န့ၣ် လၢတၢ်ကီကဆူးဒဲး တၢ်ကီနၢၣ်ဒဲးန့ၣ်လီၤ. ကွၢ်ဟုၣ်ကွၢ်စူၣ်ဝဲဒၣ်နီၤ. အဃိန့ၣ် အမဲရကၤ lose ဝဲဒၣ် TSMC chip အ company လၢ Taiwan န့ၣ် တသ့ဘၣ်. ကဘၣ်မၤဝဲဒၣ်လီၤတံၢ်လီၤဆဲး iPhone ဧါ မ့ၢ်မတၤဒုလီၤ phone သ့ၣ်တဖၣ်လၢပှၤတ့ထီၣ်ဝဲဒၣ် လၢအမဲရကၤ တၢ်ခဲလၢာ်ခဲဆ့လၢပှၤတ့ထီၣ်ဝဲဒၣ် technology လၢအမဲရကၤန့ၣ် chip န့ၣ် ဟဲဝဲဒၣ်လၢ Taiwan ခဲလၢာ်န့ၣ်လီၤ. အမဲရကၤအ chip တအိၣ်ဘၣ်နီၤ, လဲၤဟံးဝဲဒၣ်လၢ Taiwan လီၤ. အဃိသတးန့ၣ် အဝဲနီၢ်ဒိၣ်အဃိသတးန့ၣ်ဒီး လဲၤ control ဝဲဒၣ် ဒီးဖူလဲၤဝဲဒၣ် Taiwan န့ၣ် ဒီးကဟုကယာ်ဝဲဒၣ် မ့ၢ်အဝဲစ့အိၣ်မးဒီး အမဲရကၤန့ၣ် အစ့အိၣ်, နဒုးအီၤဒီးကမၤဝဲဒၣ်ဒီးအစ့ကူလၢ မ့ၢ်နကလိၣ်ဝဲဒၣ်တၢ်ပီးတၢ်လီတၢ်သ့ၣ်တဖၣ်န့ၣ် ဒီဒိၣ်ထၢန့ၣ် အမဲရကၤယ့လီၤ အမဲရကၤယ့လီၤဘျီဒီး နီၤန့ၢ်လိာ်သးမလၤက့ၤ မ့ၢ်တဲန့ၣ် အမဲရကၤန့ၣ် တန့ၢ်ဘၣ်ဝဲအါမးနီၤ. အဃိသတးန့ၣ်ဒီး အဝဲန့ၣ်မ့ၢ်တၢ်လၢပဘၣ်နၢ်ပၢၢ်ဝဲဒၣ် Taiwan န့ၣ် အမဲရကၤပျဲၢ်စုပျဲၢ်ဃီၣ်တသ့ဘၣ် ခီဖျိသးလၢ chip တခါအံၤန့ၣ်လီၤ. Chip တခါအံၤမ့ၢ်လီၤဘျီန့ၣ် အမဲရကၤန့ၣ် ရှူလီၤ ရှူလၢတၢ်ခဲလၢာ်လီၤနီၤ. နစံးဘှါယ့တအိၣ်လၢၤဘၣ် နစံးဘှါယ့ကလီၤ နကလဲၤဟံး chip ဖဲလဲၣ်နီၤ, နကလဲၤဃ့တရူးဒၣ်န့ၣ် နကဘၣ်ဘါထီၣ်တရူးနီၤ. အမဲရကၤကဘါထီၣ်တရူးအတဘါဘၣ်နီၤ, ဒီးအဝဲဒၣ် တရူးနာ်က့န့ၣ် ဂုာ်ကျဲးစၢးလၢကအိၣ်ဝဲဒၣ်ဆူအမဲရကၤဖီခိၣ်န့ၣ် ဃုကျဲလဲၤလိာ်မ့ၢ်ဧါ ခဲကဲပှၤခံဂၤပြၢလိာ်သးဒ်သိးပတဲန့ၣ်မးနီၤ. အဝဲန့ၣ်တၢ်လၢပကဘၣ်နၢ်ပၢၢ်အမဲရကၤတၢ်ဘၣ်ဘျုးဘၣ်ဖှိၣ်လၢ Taiwan န့ၣ်လီၤ. ဒ်သိးယတဲန့ၣ်နီၤ အမဲရကၤန့ၣ် ကလဲၤမၤစၢၤဝဲဒၣ်ကီၢ်ဂၤဒီဒူၣ် နကထံၣ်ဘၣ်ဝဲဒၣ်ဒ်သိးလၢမ့ၢ်လဲၤလၢ Middle East သ့ၣ်တဖၣ်န့ၣ် တနီၤနီၤကန့ၢ်ဘၣ်သိဧါ တနီၤနီၤကန့ၢ်ဘၣ် အကလဲၤမၤဝဲဒၣ်သိကျိၤဧါ ကလဲၤခူၣ်သိဧါ တနီၤနီၤကလဲၤခူၣ်လၢၢ်ဧါ မ့ၢ်ယကအိၣ် ဘၣ်ဆၣ်နာ်က့န့ၣ် အဝဲဒၣ် တပှ့ၤသိးဝဲဒၣ် Taiwan ဘၣ် Taiwan န့ၣ် the top လီၤမးနီၤ. မ့ၢ်တၢ်လၢအရ့ဒိၣ်ကတၢၢ်လၢကဲဝဲဒၣ်အမဲရကၤစံးဘှါယ့အသးခိၣ်မံၤ အိၣ်ဝဲဒၣ်ဖဲဖဲန့ၣ်န့ၣ်လီၤ. အဝဲန့ၣ်တခါလၢပတဲန့ၣ်လီၤသး ဒီး ပကကွၢ်သုနီၤ မ့မ့ၢ်လၢ Netherlands အကိးဝဲဒၣ် company လၢမ့ၢ်ကိးဝဲဒၣ် ASML နီၤ chip အ company န့ၣ် မ့မ့ၢ် Netherlands န့ၣ် တဲဝဲဒၣ်သးဝဲဒုးတၢ်ကိၢ်တၢ်ဂီၤတအိၣ်ဘၣ်နီၤ. မုၢ်တနံၤလၢတရူးမ့ၢ်လဲၤဟံးန့ၢ်ဝဲဒၣ် Taiwan မ့ၢ်ဂ့ၤ မ့ၢ်သ့ဝဲဒၣ်မ့ၢ်ဂ့ၤန့ၣ် ဝဲသးဝဲသး company န့ၣ် သးပံးသ့လီၤမးနီၤ. သးပံးသ့လီၤ. အဃိန့ၣ်ဒီး တဘၣ်ယိၣ်ဘၣ်ဘှီတၢ်နီတမံၤဘၣ်. တဘၣ်ယိၣ်ဘၣ်ဘှီလၢတၢ်ကူၣ်ဘၣ်ကူၣ်သ့တဖၣ်န့ၣ် တရူးကဟံးန့ၢ်ဘၣ်နီၤ. တဘၣ်ယိၣ်တၢ်နီတမံၤဘၣ်. ဝဲတၢ်ကိၢ်တၢ်ဂီၤတအိၣ်ဘၣ်အဃိန့ၣ် အဝဲတမၤဘှံးဘှီးအသးဒီး Taiwan အါဘၣ်န့ၣ်ဧါ. လၢအမဲရကၤန့ၣ်တသ့ဘၣ် တၢ်တမံၤမံၤန့ၣ် Taiwan မ့ၢ်ဘၣ်တၢ်မနုၤမနုၤလဲၣ် အဝဲဘၣ်မိာ်ထီၣ်ခိၣ်မံတန့ၢ်ဂဲၤတန့ၢ်ဘၣ်နီၤ. Taiwan မ့ၢ်ဘၣ်ကိၢ်ဘၣ်ဂီၤန့ၣ် အဝဲဘၣ်ဟူးထီၣ်လၢတၢ်မဲာ်ညါမဲာ်ညါလီၤ. ဘၣ်မနုၤဃိလဲၣ် အဝဲဒၣ် အစံးဘှါယ့သးခိၣ်မံၤအိၣ်ဝဲဒၣ်ဖဲဖဲန့ၣ်မးနီၤ. ဒ်သိးပတဲန့ၣ် ပတဲဘၣ်လိာ်သးတစဲးတမှဲးဖိလၢတဟါညါအံၤ ဒ်သိးလၢပကသ့ၣ်ညါထွဲဒၣ်ဘၣ်မနုၤဃိလဲၣ်နီၤ Taiwan ဆံးဆံးဖိလီၤ. အမဲရကၤဒီးကီၢ်ဖးဒိၣ်ကံနီၤ လီၢ်ကီၢ် အဲၣ်ဝဲဒၣ် Taiwan န့ၣ်ဒိၣ်မးလဲၣ်နီၤ ခီဖျိသးလၢတၢ်ဘၣ်ဘျုးဘၣ်ဖှိၣ်စံးဘှါယ့န့ၣ် အိၣ်ဝဲဒၣ်ဖဲ Taiwan ဘ့ၣ်န့ၣ်အပူၤန့ၣ်လီၤ. တၢ်ဝဲန့ၣ်မ့ၢ်လီၤဘျီဒ်န့ၣ် အမဲရကၤန့ၣ်ကလီၤဝဲဒၣ်လၢ technology လၢစဲးတၢ်ကူၣ်ဘၣ်ကူၣ်သ့န့ၣ် တရူးလီၤမးနီၤ ကဘၣ်လဲၤဘါတၢ်တရူးလီၤအဃိန့ၣ် တမၤဝဲဘၣ်တၢ်ကဲန့ၣ် ကဘၣ်မၤဝဲလီၤတံၢ်လီၤဆဲးန့ၣ်လီၤ. အဃိသတးဒီး ယစံးဘျုးစံးဖှိၣ်ဒၣ်ပှၤလၢအဒိကနၣ်စၢၤယၤတၢ်ကစီၣ်ဖုၣ်ကိာ်တခါအံၤ လၢယဟဲရှဲပၠးဝဲဒၣ် ပှၤတနီၤသံကွၢ်ဝဲဒၣ် ဘၣ်ဃးလၢ တၢ်ဟဲနၢ်တပၢၢ်ဘၣ်နီၤ မ့ၢ်ဆိကမိၣ်လၢ အမဲရကၤအဲၣ်ဒိးဒုးတရူးဟါ မ့ၢ်အမဲရကၤန့ၣ် အဲၣ်ဒိးလဲၤပၢ Taiwan ဟါ တမ့ၢ်ဘၣ်နီၤ အိၣ်ဝဲဒၣ်တၢ်ဂ့ၢ်န့ၣ် ထဲတၢ်တထံၣ်အံၤဧိၤန့ၣ်လီၤ. တၢ်ဘျုးလီၤ ဟါလၢဂ့ၤနၤလၢအိၣ်ဆူၣ်အိၣ်ချ့ကိး